အကျဲခိးကနၣ်လၢကျိသၣ်လီၤ, ခိးကနၣ်လၢလီၤဝံၤမးဒိၣ်, မ့ၢ်တခါလၢမျိာ် သးကဲကါကျါနွံလီၤ, စဲးလီၤသီၣ်ဒၣ်ဝဲ, ပတပျံၤ, တဆါက့ၤ, ခးကၠိဝံၤဒီး, ခံခိၣ်သၢခိၣ်တလိၣ်ဘၣ်, ပတၢ်အိၣ်ယံၤဒီး ပကၠီၤတမုာ်မ့ၢ်ဧါ, ပပၢ်ဒိၣ်ပှ့ၤလၢၤဘၣ်လၢညါခါ ပကၠီၤတမုာ်ပၢ်, ဖျဲဖျဲနိဖျဲ ယဒိက့မရၢဂီၢ်မး, ယကစၢ်ဂီၤတဖျါလီၤ, ဒိဝဲယၤ ဒိဝဲယၤ, ခးကၠိဝံၤဒီးနီၤ, ဝံၤဒီးဆ့မ့ၢ်ဘၣ်ဘၣ် လီၤထါဝဲတဝီဝံၤဒံး, အနၢ်နီၢ်ကဲ, ပဒုၣ်ပဒါခိၣ်သ့ၣ်မ့ၢ်ဝဲ, မီၤစိရိၤ ဒိဒီးကစၢ်ဂီၤတပၣ်လီၤ, ပကဒိလီၤကစၢ်ဂီၤကၠိယတၢ် တဲခးပယီၤ, တဘျီညါ, အိၣ်တသံလံ, ဒိယၤတခီ, ခဒၢၣ်လီၤမ့ၢ်ဧါ, တမၤစုခိၣ်သၣ်အံၤ လိၣ်တဲဘၣ်မ့ၢ်ဧါ, ထိၣ်လံဒံၣ်, ကၠီကီၢ်သူလ့ၤတဲ, ကၠီကီၢ်သူလ့ၤတဲ, တ့ၢ်ဝ့န့ၣ်ဟဲဒၣ်ဝဲ, တ့ၢ်ဝ့န့ၣ်ဟဲလီၤဝဲ ခံဝ့န့ၣ်ဟဲန့ၣ်, အဲၣ်ကွဲဒီးမိၢ်ပၢ်လၢဖိမါမးလီၤ, ယပျၢ်လၢ, ခဲခဲန့ၣ် ဟဲလၢကၠီဂ့ၤအိၣ် ကၠီဂ့ၤကမါ တသံအံၤဒ်လံ, ခီညါပကမၤလၢဖးကီၢ်လီၤနီၤ, ပမၤလၢထံကီၢ်ဒီးပှၤကလုာ်အဂီၢ်ဒီး, ပတမၤနမိၢ်ဘၣ်ဆိၣ်ဂီၢ်, တဒ့သၢဖှဲးနီၤလၢအံၤ, ခီဖျိလၢအံၤခးကၠိဒီးပယီၤ, ပယီၤဖဲတၢ်လူၢ်ခိၣ် ကျိဘၣ်ဒိၣ်လၢလီၤအံၤ, သီၣ်ဒီဂီၤစးလၢမိၢ်ဂီၤန့ၣ်, ဘၣ်ဒီဒူၣ် ကီၢ်သူလ့ၤ ခးပယီၤ, ယၤအံၤ, ယဲပယီၤမး ဂုၤတၢ်ခံဂၤလံ, ပယီၤ, ဟးတၢ်ဒီကိးဂ့ၤယံၤဧါ, အသိးဘၣ်န့ၣ် ပကဒုးအကိၣ်ပှ့ၤမး ကကါအံၤန့ၣ် တဂၤတကလးအံၤ, တၢ်, ကီၢ်ခွါကီၢ်ချၢမး ကဝဲ, ပယီၤန့ၣ်လီၤပဆၣ်မနၤ, အံၤဘီ, သုတလီၤကီယၤ သုမ့ၢ်တလီၤကီဘၣ်န့ၣ်ဧါ ယကဟံးနီၤ, အိၣ်ခိးခးပယီၤ, စ့မး, ခီထုးဒီးပျံၤမနၤလီၤ, ကီၢ်သူလ့ၤလၢလဲလီၤ, ဝဲအီၤစ့ၢ်ကီး, ဝဲစ့ၢ်ကီး, အံၤ, အိၣ်ကိးကၠီလံနီၤ. ဟးဒ်, တအိၣ်ကိၣ်ပှ့ၤနီၤ, တၢ်ကလါ, လဲၤဟံးက့ဝံၤလံနီၤ ကီနီၤ, တၢ်က့လုၢ်လီၤဒီး, လဲၤဟံးလီၤက့ဒံးဘၣ် ဟံးလီၤဖဲလဲၣ်ယကလါလီၤ, ဒီးဆါကကျါကကျါကၢ်ပူၤအဝဲ, လၢဝံၤဒီး, ခါအိၣ်ဖဲလီၤနီၤ. ခးကၠိဝံၤ, မၤသးလီၤ, ကၠီကီၢ်သူလ့ၤ ကၠီကီၢ်သူလ့ၤ, ကိးသီၣ်ဒီနံၤလီၤအံၤ, ဒီကိၣ်ပှ့ၤ, ကိၣ်ဆ့ပှ့ၤ, ကၠီကီၢ်သူလ့ၤ, အိၣ်ဒီးစီလီၤကဝါ အဟ့ၣ်ကဲလီၤဝဲနၤ.